မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး ထိၣ်ဟူးထိၣ်ဂဲၤတၢ်သးခုကစီၣ် လၢယကွဲးအီၤ အဝဲအဆၢဒိၣ် 4, ထိၣ်ဟူးဂဲၤသးခုကစီၣ် ဒ်သးအိၣ်သိးပာ်ဖျါထီၣ်အံၤန့ၣ်လီၤ. ပဘၣ်ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ် ဒ်ယွၤအသးစီဆှံမၤတၢ်လၢပပူၤ ထိၣ်ဟူးထိၣ်ဂဲၤပှၤ ဒီးမၤပှဲၤ လၢတၢ်ကဲဘျုးကဲဖှိၣ်အဂီၢ်အသိးန့ၣ်ဒီး ပကဘၣ်မၤပှဲၤဒၣ်အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, လၢယွၤအဘီအမုၢ်တၢ်သးခုကစီၣ်အပူၤန့ၣ်ဒီး ပဘၣ်တၢ်ထိၣ်ဟူးထိၣ်ဂဲၤပှၤအကလုာ်ကလုာ်အမံၤမံၤလီၤ. ပဝဲတနီၤနီၤန့ၣ်ဒီး ပဘၣ်တၢ်ထိၣ်ဟူးထိၣ်ဂဲၤပှၤလၢ တၢ်မၤကစၢ်ယွၤ တၢ်မၤလၢာ်ဆၢလၢာ်ကတီၢ် ပဝဲတနီၤနီၤန့ၣ်ဒီး လၢတၢ်အိၣ်မူတၢ်ဖံးအီၣ်မၤအီၣ်အကလုာ်မျိုး ပဝဲတနီၤဒီးလၢတၢ်မၢဖိစံၣ်တဲၤတဲလီၤသူၣ်ဝံၣ်သးဆၢ မၤတၢ်အိၣ်ဖှိၣ်တၢ်ဖံးတၢ်မၤအသိးဒီး ဒ်သးထိၣ်ဟူးထိၣ်ဂဲၤပှၤ တၢ်သးခုကစီၣ်အတၢ်မ့ၢ်တၢ်တီအိၣ်ဝဲအသိးန့ၣ်ဒီး ပကမၤဘၣ်ပှဲၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တနွံညါအံၤန့ၣ် အကတီၢ်အံၤန့ၣ် ပကမၤလိသကိး ထိၣ်ဟူးဂဲၤသးခုကစီၣ် ဒ်သးအိၣ်သိးပာ်ဖျါထီၣ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ် အဝဲကတူၢ်သံအသးအခ့အခါဆၢကတီၢ်န့ၣ်န့ၣ် ပိာ်မုၣ်တဂၤန့ၣ် အဝဲဒၣ်မၤသ့ၣ်ဖးဝဲဒၣ်ပလီလၢၢ်ဝါ ထံနၢမူဒီးအဝဲဒၣ်ဖှူဝဲဒၣ်ပကစၢ်သးဘိယ့ၣ်ၡူးခရံာ်အခီၣ် ဒီးအဝဲဒၣ်တူၢ်ဝဲဒၣ်လၢအခိၣ်သူန့ၣ်လီၤ. ဒီးလံာ်စီဆှံအံၤန့ၣ် မၤတၢ်အဆၢဒိၣ် 4 အဆၢဖိ 9 န့ၣ်စံးဝဲဒၣ်, ဖဲတၢ်သးခုကစီၣ်အံၤ ဘၣ်တၢ်စံၣ်တဲၤတဲလီၤလၢဟီၣ်ခိၣ်ဒီဘ့ၣ်ညါဒီး တၢ်လၢပိာ်မုၣ်မၤတၢ်တမံၤမံၤ တမံၤအံၤ ကဘၣ်တၢ်စံၣ်ဃဲၤစ့ၢ်ကီး လၢတၢ်သ့ၣ်နီၣ်ထီၣ်က့ၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး ဒ်ယွၤအသးထိၣ်ဟူးထိၣ်ဂဲၤပှၤအသိး လၢပကမၤသကိးလၢခရံာ်အဘီအမုၢ်တၢ်သးခုကစီၣ်လၢတၢ်ဂ့ၢ်တမံၤမံၤ လၢခရံာ်အနီၢ်ခိအတၢ်ဒိၣ်ထီၣ်ထီထီၣ်အဂီၢ်အံၤန့ၣ်န့ၣ် ပဘၣ်မၤပှဲၤဒၣ်အံၤန့ၣ်လီၤ. ဒီးလၢတၢ်ကွဲးဝဲအပူၤန့ၣ် ယကွဲးဝဲဒၣ် တၢ်ဂ့ၢ်အိၣ် 12 ခါ, အဃိသတးန့ၣ်ဒီး ယကတဲအီၤပတုၤလၢဃုခါတခါအံၤန့ၣ်လီၤ. တၢတမံၤအံၤန့ၣ်န့ၣ် တၢ်သးခုကစီၣ်အံၤ မ့ၢ်ဝဲယွၤအတၢ်သးခုကစီၣ်အံၤန့ၣ်လီၤ. အဃိသတးန့ၣ်ဒီး စီၤပီလူးတဲဒၣ်လၢ ဒီးပအိၣ်ဒီးပသးခူတလ့ၢ်လၢပယွၤအပူၤ ဒ်သိးပကစံၣ်တဲၤတဲလီၤသုလၢယွၤအတၢ်သးခုကစီၣ် လၢတၢ်ဂ့ၢ်လိာ်ဘှီလိာ်အါအါကလဲာ်အပူၤလီၤ. အဝဲ 1 သ့းစၤလနံ အဆၢဒိၣ် 20 အဆၢဖိ 20 ပတုၤလၢ 9 ညါပူၤန့ၣ် အခီပညီ ဒ်ကစၢ်ယွၤအသးထိၣ်ဟူးထိၣ်ဂဲၤပှၤအသိး ပအိၣ်ဒီးပသးခူတလ့ၢ်လၢယွၤအပူၤ ဒ်သိးပကစံၣ်တဲၤတဲလီၤတၢ်သးခုကစီၣ်, အဆၢဖိ 20 ပတုၤလၢ 9 န့ၣ် အဝဲအံၤန့ၣ်န့ၣ် တၢ်နာ်ကမၣ် တၢ်သ့ၣ်တဖၣ်န့ၣ်အိၣ်ဝဲဒၣ်, တၢ်သူၣ်ဒ့ဒီသးဒ့ဒီ တၢ်အိၣ်မူလၢအတဂၢၢ်တကျၢၤသ့ၣ်တဖၣ် အိၣ်ဝဲဒၣ်. အဃိသတး ပကစၢ်စီၤပီလူးန့ၣ်တဲဒၣ်လၢကွၢ်လိ ဒ်ပှၤကွၢ်ဖိအံးက့ၤကွၢ်က့ၤအဖိဒၣ်ဝဲအသိး, အခီပညီန့ၣ်န့ၣ် ပကဘၣ်မၤပှဲၤဒၣ်လၢတၢ်ဂ့ၢ်လိာ်ဘှီလိာ်လၢတၢ်တံာ်မုၢ်တံာ်တာ်, ဒီးတဲဒၣ်လၢ ပအိၣ်ဒီးပသးခူတလ့ၢ် ပသဆၣ်ထီၣ်သုခံ တဟဲဘၣ်လၢတၢ်နာ်ကမၣ်ဒီးတၢ်တလ့ၤတဘီဒီးတၢ်လီတၢ်ဝ့ၤအပူၤဘၣ်. အခီပညီ ပမၤလၢတၢ်အဲၣ်တၢ်ကွံ တၢ်တီတၢ်လိၤ တၢ်စီတၢ်ဆှံ ဒ်ပသးထိၣ်ဟူးထိၣ်ဂဲၤထီၣ်ပှၤအသိးန့ၣ်လီၤ. အဃိသတးန့ၣ်ဒီး ထံခုၣ်တလီခီဒၣ်လဲာ် အဘျုးတဟါမၢ်ဘၣ်အံၤန့ၣ်လီၤ. ယွၤအဘီအမုၢ်တၢ်သးခုကစီၣ်အံၤန့ၣ်န့ၣ် ပဘၣ်မၤပှဲၤ ဒ်ယွၤအသးထိၣ်ဟူးထိၣ်ဂဲၤပှၤအသိးအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် တၢ်သးခုကစီၣ်အံၤ မ့ၢ်ဝဲဘီမုၢ်အတၢ်သးခုကစီၣ် the gospel of the kingdom အဝဲအံၤန့ၣ်မ့ၢ်ဝဲဒၣ် ယွၤအဘီမုၢ်တၢ်သးခုကစီၣ် အခဲအံၤန့ၣ် ဘီမုၢ်ဆၢန့ၣ်န့ၣ် ဟူးဝး ဒီးအဝဲအဲၣ်ဒိးချုးဝဲဒၣ် ဒီးဘီမုၢ်မ့ၢ်ဆံးဒီး ပာ်ဖှိၣ်ထီၣ်သကိးအသး တၢ်လၢယွၤအဘီမုၢ်ဒုဒီးအိၣ်ဒၣ်တဘ့ၣ်ဃီလီၤ. မ့ၢ်ဒၣ်ဘီမုၢ်လၢအကကျၢၢ်ဘၢကွံာ်ဟီၣ်ခိၣ်ဒီတဘ့ၣ်ညါ the gospel of the kingdom လီၤ. မ့တမ့ၢ်ပှၤတဂၤခံဂၤအဘီအမုၢ်ဘၣ်, တမ့ၢ်ပှၤတဒူၣ်ခံဒူၣ်ဘၣ်, တမ့ၢ်ပှၤတကလုာ်ခံကလုာ်ဘၣ်, တမ့ၢ်တကီၢ်ခံကီၢ်, ဒီးတမ့ၢ်မုၢ်ထီၣ်အဘီအမုၢ်ဒီးမုၢ်နုာ်အဘီအမုၢ်ဘၣ်. အဝဲန့ၣ်န့ၣ် တၢ်သးခုကစီၣ်န့ၣ်န့ၣ် မ့ၢ်ဝဲဒၣ်ယွၤအဘီအမုၢ်တၢ်သးခုကစီၣ်, တမ့ၢ်အဲၤကူပတူးအဘီအမုၢ်ဘၣ်, တမ့ၢ်ဘၤဘူလိၣ်, မၤဒဲ, ပၤရၤ, ဟ့လ့ၣ်, ရိမ့ၤ, အခီပညီန့ၣ်န့ၣ် ဒ်သိးဒီးအဲကလံးတရူးအဘီအမုၢ် အံၣ်စရ့လး အမဲရကၤ ထံဒိၣ်လဲၤထီအၢသီ အဝဲအဘီအမုၢ်အတၢ်ဖံးတၢ်မၤသ့ၣ်တဖၣ်ဘၣ်. မ့ၢ်ဝဲဒၣ်ယွၤအဘီအမုၢ်အတၢ်သးခုကစီၣ်အတၢ်ဖံးတၢ်မၤ လၢကဒိးဘၢကွံာ်ဝဲဟီၣ်ခိၣ်ဒီတဘ့ၣ်ညါအဃိသတးန့ၣ်ဒီး အဝဲအံၤန့ၣ်န့ၣ် ပဘၣ်ဟ့ၣ်လီၤပသး လၢပဘၣ်ထိၣ်ဟူးထိၣ်ဂဲၤထီၣ်က့ၤ ဘီမုၢ်အတၢ်သးခုကစီၣ်အံၤန့ၣ်လီၤ. သၢခါတခါန့ၣ် တၢ်သးခုကစီၣ်အံၤ မ့ၢ်ဝဲခရံာ်အတၢ်သးခုကစီၣ်လီၤ. ယမဲာ်တဆှးဘၣ်လၢခရံာ်အတၢ်သးခုကစီၣ်ဘၣ်. အဂ့ၢ်ဒ်အံၤ, မ့ၢ်ယွၤအစိကမီၤအတၢ်အုၣ်က့ၤခီၣ်က့ၤက့ၤယပှၤလၢအစူၢ်က့ၤနာ်က့ၤ တၢ်ကိးဂၤဒဲးအဂီၢ်, ပှၤယူဒၤဖိလၢအဆိဒီးပှၤဟ့လ့ၣ်ဖိလီၤ. ရိမ့ၤအဆၢဒိၣ် 1 အဆၢဖိ 6 အဝဲအံၤန့ၣ်န့ၣ် မ့ၢ်ခရံာ်လၢအမူဝဲလီၤထူလီၤယိာ်, မ့ၢ်ခရံာ်လၢအကပၢဘၣ် အကပၢဘၣ်တၢ်ခဲလၢာ်အတၢ်သးခုကစီၣ်, အခီပညီန့ၣ် တမ့ၢ် အခီပညီန့ၣ် ကီၢ်မုၢ်နုာ်အတၢ်လဲၤထီၣ်လဲၤထီ အတၢ်သးခုကစီၣ် အတၢ်ဖံးတၢ်မၤ အတၢ်အဘီအမုၢ်အတၢ်မၤဘၣ်. တမ့ၢ်ဝဲဒၣ် nuclear အဘီအမုၢ်အတၢ်ဖံးတၢ်မၤဘၣ်. တမ့ၢ်ဝဲ development အဘီအမုၢ်အတၢ်သးခုကစီၣ်အတၢ်ဖံးတၢ်မၤဘၣ်. ခရံာ်အဘီအမုၢ်အတၢ်သးခုကစီၣ် လၢအပှဲၤဒီးတၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ်တၢ်ကွံ အဃိသတးန့ၣ်ဒီး ဒ်အခီပညီန့ၣ် ယွၤအသးထိၣ်ဟူးထိၣ်ဂဲၤပှၤအသိးန့ၣ်ဒီး ပဘၣ်ဂဲၤလိာ်ဝဲဒၣ်လၢ ဘီမုၢ်အဂီၢ်အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ် လၢဘီမုၢ်တၢ်သးခုကစီၣ်ကမၤဝဲန့ၣ် အခါအခါန့ၣ် အဝဲဖးထီၣ်ဝဲဒၣ် ဝံယၡါယၤအတၢ်ကွဲးန့ၣ်ဒီး ယွၤအသးအိၣ်လၢယလိၤလီၤ. အဂ့ၢ်ဒ်အံၤ, ဖှူယၤလီၤ. ဒ်ယွၤအသးအိၣ်လၢနလိၤအသိး, ဒ်ယွၤဖှူနၤအသိး, ကစံၣ်တဲၤတဲလီၤတၢ်မၤဘျါက့ၤ တၢ်မၤထူၣ်ဖျဲး တၢ်ဒုးထံၣ်ထီၣ်က့ၤ တၢ်ပျၢ်ကွံာ် ပျၢ်ကွံာ်တၢ်ကမၣ် တၢ်ဒဲးတူၢ်တၢ်ဒဲးဘး တၢ်စၢဃာ်သ့ၣ်တဖၣ်. အဃိသတးန့ၣ်ဒီး ခရံာ်အဘီအမုၢ်တၢ်သးခုကစီၣ် လၢအလၢပှဲၤဝဲဒၣ်လၢပှၤကိးဂၤဒဲးအဂီၢ်အဃိသတးန့ၣ်ဒီး ဒ်ယွၤအသးစီဆှံထိၣ်ဟူးထိၣ်ဂဲၤပှၤ အိၣ်ဒီးပှၤ ဒ်လံာ်စီဆှံအတၢ်ပာ်ဖျါအသိးန့ၣ်ဒီး ပဘၣ်မၤပှဲၤလီၤ. လွံၢ်ခါတခါန့ၣ်န့ၣ် ပမ့ၢ်စံၣ်တဲၤတဲလီၤတၢ်သးခုကစီၣ် အဝဲန့ၣ်ခရံာ်အတၢ်သးခုကစီၣ်, မ့တမ့ၢ်သးစီဆှံအတၢ်သးခုကစီၣ်, အဝဲအံၤန့ၣ်န့ၣ် ပဘၣ်မူပှဲၤဒၣ် ဒ်သးစီဆှံနဲၣ်ပှၤကျဲ, ခရံာ်နဲၣ်ပှၤကျဲ, ယွၤနဲၣ်ပှၤကျဲအသိးန့ၣ်လီၤ. အခီပညီန့ၣ်န့ၣ် ပအိၣ်မူလၢတၢ်သးခုကစီၣ်အပူၤဝဲန့ၣ်န့ၣ် တမ့ၢ်ပဘၣ်အိၣ်မူဖဲဒၣ်ပသး မၤဖဲဒၣ်ပသး ဒီးအခီပညီန့ၣ် ဃုပဘီပမုၢ်ဒၣ်ပှဲၤဘၣ်. ပဘၣ်အိၣ်မူလီၤတံၢ် အကဒုလီၤတံၢ် ဒ်ခရံာ်အဘီအမုၢ်အသိး, ဒ်ယွၤအဘီအမုၢ်အသိး, ဒ်သးစီဆှံသိၣ်လိပှၤနဲၣ်လိပှၤအသိးန့ၣ်လီၤ. ဒီးအါန့ၢ်အန့ၣ် အမ့ၢ်သးစီဆှံအိၣ်ဒီးအီၤအမဲာ်ညါ, တဘၣ်မ့ၢ်ပှၤလၢအစူးကါအသးအတၢ်ဟ့ၣ်န့ၣ်လီၤ. အခီပညီ ဒ်သးစီဆှံအိၣ်ဒီးပှၤနဲၣ်ပှၤကျဲအသိးန့ၣ်ဒီး ပကဘၣ်မူပှဲၤ, ပကဘၣ်မၤပှဲၤ, ဒီးဒ်သးအတၢ်ဟ့ၣ်လၢအိၣ်ဒီးပှၤအသိးန့ၣ် ပကဘၣ်မၤပှဲၤဒၣ်အံၤန့ၣ်လီၤ. ယဲၢ်ခါတခါန့ၣ် တၢ်သးခုကစီၣ်အံၤန့ၣ်န့ၣ် မ့ၢ်ဝဲဒၣ်ယွၤအဘျုးအဖှိၣ် အတၢ်သးခုကစီၣ်အံၤန့ၣ်လီၤ. The gospel of the grace of God. အဝဲန့ၣ်တမ့ၢ်နကစံၣ်ညီၣ်တၢ်ဘၣ်, ဒ်ယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါ, အတၢ်အဲၣ်တၢ်ကွံ, အတၢ်ဃူတၢ်ဖိး, အတၢ်တီတၢ်လိၤ, တၢ်လၢနမၤအီၤတသ့ နမၤအီၤတထီၣ်ဘး, ကစၢ်ယ့ၣ်ၡူးခရံာ် ကစၢ်ယွၤကမၤလၢပှဲၤက့ၤလၢအဘျုးအဖှိၣ်န့ၣ်လီၤ. အဝဲန့ၣ် the gospel of the grace of God လီၤ. စီၤပီလူးစံးဝဲဒၣ်လၢ အဝဲမ့ၢ်လဲၤထီၣ်ဆူဝ့ၢ်ယရူၤၡလ့ၣ်န့ၣ် အဝဲကဘၣ်တၢ်စၢဃာ်ဒီးတၢ်နးတၢ်ဖှီၣ်တဖၣ်လီၤ. အခီပညီ ကဘၣ်ဝဲပှၤယူဒၤဖိတဖၣ် အတၢ်မၤအၢမၤနးအီၤလီၤ. ဘၣ်ဆၣ်က့န့ၣ်ဒီး အဝဲသန့ၤထီၣ်အသးလၢ ခရံာ် ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လီၤ. တမ့ၢ်လၢအခီပညီန့ၣ်န့ၣ် ပတအိၣ်စ့အိၣ် ပတၢ်ကူၣ်ဘၣ်ကူၣ်သ့အိၣ် ပထူးပတီၤ ပလၢပပှဲၤအဃိသတးဒီးပမၤဘၣ်, ပမၤဒၣ်လၢဒၣ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါအပူၤအံၤန့ၣ်လီၤ. အဃိသတးန့ၣ်ဒီး the gospel of the grace of God ဒ်ယွၤအဘျုးအဖှိၣ်ဒိၣ်ဝဲလၢပဂီၢ်အသိးန့ၣ်ဒီး ပကဘၣ်မၤတၢ်ဒိၣ်ဒိၣ်လၢကစၢ်ယွၤအဂီၢ်, ဒ်ကစၢ်ယွၤဟ့ၣ်လီၤပှၤ အခီပညီန့ၣ် ပသးအတၢ်ဃူတၢ်ဖိးအသိး, ဒ်ကစၢ်ယွၤဟ့ၣ်လီၤပှၤတၢ်ထံၣ်, တၢ်ကူၣ်သ့, တၢ်သ့ၣ်ညါနၢ်ပၢၢ်, တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ အဝဲန့ၣ်မ့ၢ်ယွၤအဘျုးလၢအဘၣ်ပှၤအသိးန့ၣ်ဒီး ပကဘၣ်အိၣ်မူဝဲဒၣ်အံၤန့ၣ်လီၤ. ဃုခါတခါန့ၣ်န့ၣ် တၢ်သးခုကစီၣ်အံၤ မ့ၢ်ဝဲဒၣ်တၢ်သးခုကစီၣ်လၢအဒုးကပီၤထီၣ်က့ၤတၢ်န့ၣ်လီၤ. It is the gospel of the light. အဃိသတးန့ၣ်ဒီး ဒ်သိးဒီးပှၤကထံၣ်က့ၤ ဒ်သိးခရံာ်လၢအမ့ၢ်ယွၤအက့ၢ်အဂီၤအလၤကပီၤအတၢ်သးခုကစီၣ် ကကပီၤထီၣ်ဘၣ်က့ၤအဂီၢ်န့ၣ်န့ၣ် ပဘၣ်မၤပှဲၤဒၣ်လၢတၢ်ကပီၤအဂီၢ်လီၤ. တဘၣ်မ့ၢ်လၢတၢ်ခံးအဂီၢ်ဘၣ်. တဘၣ်မ့ၢ်လၢတၢ်ဒုၣ်ဒွဲၣ်စံးအၢ ဒီးအခီပညီန့ၣ်န့ၣ် တၢ်ပာ်ဒ့ၣ်ပာ်ကမၣ် ဒီးတၢ်ထံၣ်အံၤထံၣ်ဆံးသ့ၣ်တဖၣ်အပူၤဘၣ်. ကဘၣ်မ့ၢ်ဝဲဒၣ်လၢတၢ်ကပီၤ လၢပကကပီၤထီၣ် လၢခရံာ်အလၤကပီၤအဂီၢ်ဒီး ပှၤကထံၣ်ဝဲဒၣ် ခရံာ်အတၢ်ကပီၤ, ယွၤအတၢ်ကပီၤ, အခီပညီ ဘီမုၢ်တၢ်သးခုကစီၣ်အတၢ်ကပီၤ, ဒီးပသုတမၤခံးလီၤကွံာ် တၢ်သးခုကစီၣ် လၢပတၢ်ဖံးတၢ်မၤအပူၤတဂ့ၤန့ၣ် အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်သးခုကစီၣ်လၢပကဘၣ်ထိၣ်ဟူးထိၣ်ဂဲၤထီၣ်က့ၤ ပဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ဒ်သးထိၣ်ဟူးထိၣ်ဂဲၤထီၣ်ပှၤအသိး, ဒ်သးစီဆှံလၢပှဲၤလၢပပူၤအသိး, ဒ်သးအတၢ်ဟ့ၣ်လၢပှဲၤလၢပပူၤအသိး, တၢ်သးခုကစီၣ်အံၤန့ၣ် မ့ၢ်ဝဲဒၣ်ယွၤအတၢ်သးခုကစီၣ်, ခရံာ်အတၢ်သးခုကစီၣ်, ဘီမုၢ်အတၢ်သးခုကစီၣ်, မ့ၢ်ဝဲဒၣ်တၢ်ကပီၤအတၢ်သးခုကစီၣ်အသိးန့ၣ်ဒီး ပကအိၣ်မူလၢတၢ်တီတၢ်လိၤဒီး ပကမၤတၢ်သးခုကစီၣ်တဘိယူၢ်ဃီ ပကထိၣ်ဟူးထိၣ်ဂဲၤထီၣ်ဒီး ပသုတမၤလီၤပံာ်ဒီး လီၤဒးဒီးခံးလီၤက့ၤ ဘီမုၢ်တၢ်သးခုကစီၣ်တဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.